ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ တနံၤညါအံၤ February 18 သီ 2026 တၢ်တနံၤညါအံၤ တၢ်လီၤဆီနၤ ယကတဲမးလၢ ဟီၣ်ကဝီၤအတၢ်ကစီၣ်ဒီးတၢ်ပဲာ်ထံနီၤဖး, ဟီၣ်ကဝီၤအတၢ်ကစီၣ်ဒီးတၢ်ပဲာ်ထံနီၤဖး, ဘၣ်မတၤဒ်လဲၣ်န့ၣ် ယအိၣ်ဒီးယဆိကမိၣ်သးလၢ ယကဘှီက့ၤထီၣ်က့ၤယတၢ်တကီၢ်တဘ့ၣ် ခံကပၤမး, ဒီးယလဲၤလီၤဒီးယက လဲၤတူၢ်န့ၢ်ကွၢ် စ့နီၣ် 10 20 ယါန့ၣ်မး တဘးခံဘး တမၢခံမၢ, ဒီးမ့ၢ်လၢတၢ်အီၣ်တၢ်အီလၢဒၢးပူၤဒီးလၢာ်က့ၤ တၢ်လၢမဲၢ်တရံးန့ၣ် အဝဲ NTM အတူၢ်န့ၣ် အိၣ်သၢဖျၢၣ်, အိၣ်ဝဲဒၣ် အီမစ့ၣ် ကစံကီန့ၣ် မ့ၢ်မတၤဒ်လဲၣ်, ဘၣ်ဒီးတကမၣ်ဘၣ် ကမ့ၢ်ကစံကီနီၤ, ဒီးအဝဲဒၣ် ထီကီစီ သၢဖျၢၣ်, မ့တမ့ၢ် ကရူၢ်ထဲနီၤ, ကရူၢ်ထဲ ကစံကီ ကရူၢ်ထဲ ဒီးထီကီစီ သၢဖျၢၣ်, အဝဲဆီလီၤဝဲဒၣ်လၢပှၤကလဲၤဆီၣ်န့ၢ်စ့န့ၣ် ထံၣ်ဧါ, ATM န့ၣ် ပသ့ၣ်ညါလီၤ ATM အတၢ်လီၢ်န့ၣ် အဝဲန့ၣ် bank သၢဖျၢၣ် ဒီးယလဲၤလီၤဒီး ယကွၢ်ပှၤဖိသၣ်ဒူၣ်ဒီး အဝဲကအံၣ်ကအူယဲလီၤနၤ, ပှၤသးစၢ်တဒူၣ်န့ၣ် လဲၤလၢန့ၣ်တဖျၢၣ် န့ၣ်တဖျၢၣ် တဲဝဲကဲထီၣ်နီတဖျၢၣ်ဘၣ်, ယတဲအီၤဘၣ်မတၤဒ်လဲၣ် ဖိဒိၣ်ခွါ, အတဲယၤဖါတံၢ်တဲဝဲ ATM bank သၢဖျၢၣ်န့ၣ် ပံးဝဲဒၣ်တဘျီဃီန့ၣ် တမၤတၢ်နီတဖျၢၣ်ဘၣ်, ကိးဘျီဘျီတၢ်တကဲထီၣ်သးဒ်အံၤဘၣ်. လၢတၢ်န့ၣ်အဃိသတးန့ၣ် ယလဲၤစးပၠးကွၢ်ဒီး ယလဲၤကွၢ်ဒီးဒီး အမ့ၢ်ကဒါယၢၢ် အဝဲတဖျၢၣ်တဲဝဲဒၣ်လၢ ขัดข้อง အမ့ၢ်တဘၣ်ဃီဘၣ်ဒွါဘၣ်, လဲၤလၢန့ၣ်တဖျၢၣ်ဒီး ပံးဝဲဆွံမ့ၣ်အူမးတထီၣ်ဘၣ်, လဲၤဂၤလၢန့ၣ်တဖျၢၣ်ဒီး သီၣ်ဃုဃု နဆွံဃီနတၢ် နဘူးတဟးက့ၤထီၣ်လၢၤဘၣ်ဃီ ယလူၤတူၢ်ပံာ်တူၢ်ပူၤက့ၤ အဝဲမၤသးဝဲဖျိးထီၣ်န့ၢ်က့ၤယၤ, အဝဲဒၣ်န့ၣ် တမ့ၢ်တၢ်ဘၣ်ဆၢဘၣ်တီၤဘၣ်နၤဧၢ ဒီပုၢ်ဝဲၢ်နီၤ, အဝဲန့ၣ်တၢ်ပဲာ်ထံနီၤဖး ATM bank သၢဖျၢၣ် ကဟးဂီၤတဘျီဃီ က stop အတၢ် ပတဲယၤလဲၣ် တၢ်သူတၢ်စွဲ တဘျီဃီဒီး ကဲထီၣ်သးတသ့ဘၣ်. ယဟးသံဒီးသံကွၢ်ဒီးပှၤဆါတၢ်လၢစ့ပူၤသ့ၣ်တဖၣ်, စ့ပူၤသ့ၣ်တဖၣ်န့ၣ် နကပှ့ၤအီၣ်တၢ်န့ၣ် နကစးလၢ online မးတန့ၢ်ဘၣ်, နကဘၣ်ဟ့ၣ်လၢစ့ တထံၣ်ဃီလီၤ. တၢ်ကီတၢ်ခဲဘၣ်ဝဲယၤန့ၣ်, ယမၤတဘၣ်တပိၤ ယဃၣ်ခိၣ် ယကၢခိၣ်ဒီး ယဘၣ်က့ၤထီၣ်ဝဲ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်လဲၣ်န့ၣ် ယသံမံသမီၢ်ကးဒီးပှၤလၢ အဆ့ၣ်နီၤဝဲဒၣ်လၢတၢ်အိၣ်ဘှံးအလီၢ်သ့ၣ်တဖၣ်, တဲဝဲဒၣ်လၢ ခီဖျိဝဲဒၣ်လၢတရူးန့ၣ် ဟဲအိၣ်အါတလၢသုးဘူးဃီသးဒီးထံနံၤထံအါဒိၣ်မးလီၤ. တဲဝဲဒၣ် တခီမ့ၢ်လၢနိၣ်ဘိထံဝါဒီးတုၤလီၤဝဲဒၣ်လၢမဲာ်တဝီန့ၣ် တရူးလဲၤလဲၤနၤပျဲတဲဝဲဒၣ် လဲၤလၢကၠိဒီးတရူးလဲၤလဲၤ နလဲၤလၢတၢ်ဆါဟံၣ်ဒီးတရူးလဲၤလဲၤလီၤ. လၢသဝီပူၤဒီးတရူးလဲၤလဲၤ တနီၤနီၤလဲၤသူၣ်ထီၣ်အတၢ်အိၣ်တၢ်ဆိးလီၤလၢထံနါထံခံကွၢ်လၢထံဂ့ၤက့ အိၣ်ပာ်စၢၤဝဲတကၠိတလီၢ်ဒီးတဲဝဲဒၣ်ကါသ့ၣ်တဖၣ် ဒီး ပကတဲယၤလဲၣ် တၢ်သူၣ်ထီၣ်ဘှီထီၣ်န့ၣ် စးထီၣ်ဂဲၤလိာ်ဝဲအသးဖၢမုၢ်န့ၣ်လီၤ. ကမ့ၢ်ဝဲဒ်န့ၣ်သ့ဧါ. ပှၤသဝီဖိတကးကီၢ်ဘၣ် ပှၤသဝီဖိလၢအဝဲ အပလၢၢ်ဘၣ်တၢ်သ့ၣ်တဖၣ်. Okay ဘၣ်မတၤဒ်လဲၣ်လၢ bank သၢဖျၢၣ်ဘၣ် stop ဘၣ်ပံးကွံာ်ဝဲဒၣ် ATM လၢပှၤကလဲၤထုးထီၣ်စ့လဲၣ်. အဝဲန့ၣ်အိၣ်ဒီးတၢ်ဘၣ်ယိၣ်, အဝဲအိၣ်ဒီးတၢ်ဘၣ်ယိၣ်ဘၣ်မတၤဒ်လဲၣ် ပှၤတဆှၢန့ၣ် ဖဲလၢနလဲၤထုးထီၣ်စ့အခါ နဆီၣ်လီၤအခါန့ၣ် အဝဲမ့ၢ်ကၠီနတၢ်ဒီးအ phone အမ့ၢ်ကဲဘၣ်ဖုးတကိးဒီးနၤ မ့တမ့ၢ်ဘၣ် မ့ၢ်ဆှၢန့ၢ်ဘၣ် န message တခါခါဒီး နမ့ၢ်ဖီၣ်ဘၣ်န့ၣ် အဝဲဒၣ်န့ၣ် ဖဲနထုးထီၣ်စ့အခါန့ၣ် အဝဲကစူၢ် နဆီၣ်လီၤအ code ဝံၤန့ၣ် အဝဲကစူၢ်တဝံၤနတၢ်လၢအ bank ခီၣ်ပူၤသ့ တၢတခါ ခံခါတခါန့ၣ် အဝဲသ့ၣ်ဟဲဃီၤန့ၣ် ဟဲဃီၤထုးထီၣ်စ့န့ၣ် ပှၤဘၣ်ဟဲဆှၢအီၤဒီး ပှၤဘၣ်ကးအီၤစ့ၢ်ကီး တရူးပၣ်န့ၣ်လီၤ. ဝံၤဘျီန့ၣ် လၢနိၣ်ဘိဒီး ATM အိၣ်က့နီၤ, အဝဲ နဆီၣ်လီၤ နဆွံလီၤန ဘၣ်တဘ့ၣ် အဝဲဒၣ်န့ၣ် ကဆွံလီၤဝဲအကးတဘ့ၣ်တဘျီဃီန့ၣ် အိၣ်ဒီးအတၢ်မၤစၢၤတခါ အတၢ်ခိၣ်နူာ်မၤစၢၤတၢ်တခါဒီး အစ့အိၣ်ထဲလဲၣ် အဝဲကမၤဝဲဒ်လဲၣ် ဒ်သိးလၢကအီၣ်ဟုၣ် bank အစ့န့ၣ် အမၤဝဲဒၣ်သ့စ့ၢ်ကီး. အဃိန့ၣ် လၢတၢ်န့ၣ်အဃိန့ၣ် ယတၢ်ပဲာ်ထံနီၤဖးန့ၣ် ကမ့ၢ်ဝဲ bank ဒီသဒၢဝဲဒၣ်အနီၢ်ကစၢ်သးဒီး ဒီသဒၢန့ၢ်ဝဲဒၣ် ပှၤလၢအလဲၤပာ်စ့သ့ၣ်တဖၣ် အဂီၢ်န့ၣ်လီၤ. အဝဲကဲထီၣ်တၢ်လီၤပျံၤရုၢ်ရုၢ်လီၤ. ဟဲက့ၤသုးဘူးကသးလၢပအိၣ်တပၤဃီ, လၢမဲတရံး လၢနိဘိ လၢမဲတဝီတပၤဃီ, အန့ၣ်မ့ၢ်တၢ်လီၤပျံၤလီၤဖုးနီၤ. ပကတဲမးလၢ တၢ်တ့မုၢ်တ့ဖး တၢ်စံၣ်မုၢ်ဟးဖျိးန့ၣ် ခီဖျိဝဲဒၣ်လၢမၠၣ်ဝတံၤအတၢ် နီၤဟးထီၣ်ကွံာ်အဝဲသ့ၣ်, အလူၤဖီၣ်အဝဲသ့ၣ်, အသ့ၣ်ခိၣ်သ့ၣ်ဘိဒုး လဲၤဖုလဲၤဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ လၢဒ်သိးလၢတရူးကီၢ်န့ၣ် ဖဲမဟါတဟါန့ၣ် ပှၤထုးထီၣ်ဒီးပှၤစံၣ်ညီၣ်သံအီၤန့ၣ် အမံၤဒိၣ်သၣ်ဒိၣ်န့ၣ်တဂၤ အကစၢ်မဲာ်ထံလီၤယလီၤ. ဒီးမ့မ့ၢ်လၢပှၤလၢအသ့ဒံးဒီဒူၣ်ဒီထၢ စံၣ်အိၣ်ဝဲဒၣ်လၢကစၢၢ်ကဆူးကလိကဆူး လၢထံနၢ်ထံခံ ဒီးလၢတၢ်ဆါဟံၣ်မ့ၢ်ဂ့ၤ လၢကၠိမ့ၢ်ဂ့ၤ အဝဲသ့ၣ်ဟဲစံးကွၢ်အတၢ်အိၣ်ဆူၣ်အိၣ်ချ့ ဒီးဟဲ တရူးလဲၤလဲၤလီၤ ပှၤတဘျုးဂၤ, ဂီၤမီၢ်တကိးတဘျုးဂၤ တဲဝဲဒၣ် နလဲၤကွၢ်ကွၢ်လၢပသဝီမး တဲဝဲဒၣ်. ဒီးအဝဲဟဲဃီၤဒီးပှၤလုၢ်အီၣ်ပှ့ၤအီၣ်တၢ်မး ပှၤဟဲခီဃီၤလၢကီၢ်ကၠီၣ်တဲၣ်တပၤ အဝဲန့ၣ်မ့ၢ်ပှၤသဝီဖိယိယိ, အဝဲန့ၣ်မ့ၢ်တၢ်ကဲထီၣ်ဝဲအသး န့ၣ်လီၤ. လဲၤကွၢ်ကွၢ်လၢ video ဒီပုၢ်ဝဲၢ်နီၤ ယလဲၤဒိပၠးဒီပုၢ်ဝဲၢ်လၢ အဝဲဒၣ်တူၢ် ATM သၢဖျၢၣ် လဲၤကွၢ်ပၠးဝဲတထံၣ် ဒီပုၢ်ဝဲၢ်ဒုးန့ၣ် ဒီပုၢ်ဝဲၢ်လၢ ATM အတူၢ်တၢတဖျၢၣ်, အဝဲဒၣ်လၢ အီစံးအတၢ် တအိးထီၣ်ဘၣ်နီၤ, ပံးဝဲကိးဘျီဘျီဒ်တကဲဘၣ်, တနံၤညါအံၤလီၤဆီဒၣ်တၢ် တနံၤညါအံၤ သ့ၣ်ညါဘၣ် မ့ၢ်လၢမဟါလံတၢ်ပတဟဲလီၤဘၣ်ဘၣ်. အဃိသတးန့ၣ် သၢဖျၢၣ်လၢသူအီၤတန့ၢ်ဘၣ် ကဒုးကွၢ်ဒီပုၢ်ဝဲၢ်လၢ video ကဲကဲမး, တၢ်မၤသးဒ်အံၤ ခီဖျိဝဲဒၣ်လၢ မ့ၢ်ခီဖျိလၢတရူးဟဲက့ၤအိၣ်အါအါဂီၢ်ဂီၢ်လၢ သူမှဲဝါတကပၤန့ၣ် ခီသ့ၣ်ညါဘၣ် စးထီၣ်လၢနိဘိထံဝါ တုၤလီၤလၢမဲတဝီထံဝါန့ၣ်, အဝဲန့ၣ်ပှၤသဝီဖိတဲတရူးလဲၤလဲၤန့ၣ်ဝံၤလီၤ ပှၤဧၢ, မ့ၢ်ပှၤပျံၤဝဲဃီ အဝဲဒၣ်ဒ်သိး bank မတၤဒ်လဲၣ် အိၣ်ဒီးတၢ်ဒီသဒၢဝဲဒၣ် ထံဖိကီၢ်ဖိလၢအပာ်စ့သ့ၣ်တဖၣ်က့ၤနီၤ. အဃိသတးန့ၣ် တၢတဖျၢၣ်နီၤ ဟဲဒုးကွၢ်ဒီပုၢ်ဝဲၢ်, ပက့ၤကွၢ်လၢခံဖျၢၣ်တဖျၢၣ် ခဲဝဲဒၣ် ATM box တူၢ် ATM သၢဖျၢၣ်တဖျၢၣ် တၢ်တဖျၢၣ် กรุงไทย နီၤ, မုၢ်ကီၢ်တဖျၢၣ် အီစံး အိၣ်တီၢ်ဒံး ထီခီစီၤတဖျၢၣ်ဒံး တနံၤညါဟီဒီး အရူၢ်လဲၤကၠီလီၤနီၤ. ဝဲလီၤဝဲဟီဒီး ကလဲၤန့ၣ် 1 နၣ်ရံၣ် 58 မံးနံး February 18 သီ, လၢဖီခိၣ်တခါန့ၣ် ဘၣ်ကွၢ်လၢ မဲာ်ဒိးစဲးဖိဝဲန့ၣ် အဝဲသီၣ်လဲၤကူလီၤ. ယဆွံလီၤ ယတၢ်မုၢ်ကီၢ်ဘူၣ်တဟးက့ၤထီၣ်လၢၤဘၣ်လီၤ. ယတူၢ်ပံာ်တူၢ်ပူၤက့ၤတၢ်တဒူၣ်ဟးက့ၤထီၣ်ကဒါယၤ, ကိညါဒိၣ်ဆံးနီၤ, ကွဲးလီၤဝဲဒၣ် please settle or delete or use the videos security အဝဲဒၣ် တဲဝဲဒၣ်ခီဒီး ဂီၤဂ့ၤထီၣ်က့ၤဝဲဒၣ် လၢယနၢ်ပၢၢ်န့ၣ် ကတဲာ်ကတီၤဒီးမၤဘၣ်ဘျီးဘၣ်ဒါထီၣ်က့ၤဝဲ ဘၣ်ဆၣ်သနာ်က့ တၢ်လၢပသ့ၣ်ညါန့ၣ် တမ့ၢ်ဒ်န့ၣ်ဘၣ်နၤဧၢ. တၢ်တမၤသးဒ် bank သၢဖျၢၣ်လၢကမၤသးဒ် ကဲထီၣ်သးတသ့ဘၣ်. ကက့ၤသံကွၢ်လၢပှၤ ဆါထီၣ်လၢဆဲပူၤစ့ၢ် ကဲ ဒီပုၢ်ဝဲၢ် ပကလဲၤကွၢ် အဝဲဒၣ် ธนาคาร သၢဖျၢၣ်ဖျၢၣ်နီၤ, မုၢ်ကီၢ်န့ၣ်ခံဖျၢၣ် အိၣ်တ့ၢ်က့ၤကတၢၢ်တဖျၢၣ် ခီဖျိတနံၤညါ ပံးဝဲဒၣ်တဘျီဃီခဲလၢာ်ခဲဆ့ တၢ်ဂ့ၢ်ကဘၣ်အိၣ်မး. အဝဲ ပကတဲမး ပှၤမၤသွံၣ်ဖိ ပှၤမၤအီၣ်ကျိာ် မၤအီၣ်သဝီ အ bank နီၤ, ธนาคาร ธ.ก.ส. เพื่อการเกษตรและสหกรณ์การเกษตร นะ หน้าจอเราจะเห็นว่า အဝဲတဲဝဲဒၣ် ขออภัย เครื่อง မ့ၢ်လဲၣ် เครื่องงดบริการชั่วคราว sorry temporary เนี่ย temporarily close ကွဲးလီၤဝဲဒၣ်ဒ်န့ၣ် အခီပညီလၢတၢ်ဂ့ၢ်တၢ်ကျိၤ တမ့ၢ်ကၠီၣ်တဲၣ်သူတၢ်ကတိၤ ไม่ใช่เรื่องบังเอิญ อาจจะมีอะไรที่ปกป้องลูกค้า ป้องกันอะไรสักอย่าง ကပၢၤဃာ်ကဟံးဃာ်ဒ်သိးလၢ ကဒီသဒၢဒ်သိးလၢပှၤသုတလံၣ်တလီဝဲဒၣ် ပှၤလၢအပာ်စ့လၢ bank တဂ့ၤ ပှၤလၢအသူအီၤ bank တဖျၢၣ်တဂ့ၤ. အဝဲဒၣ်တဲဝဲဒၣ်စ့မးတၢ်ခံဖျၢၣ် တၢ်တဖျၢၣ်နီၤ, အဝဲခံဖျၢၣ်န့ၣ် တတဲဝဲလီၤတံၢ်လီၤဆဲးဘၣ်. ပကတဲမးဒ်န့ၣ်နီၤ. OK, ဒုးကွၢ်ဒီပုၢ်ဝဲၢ်ဟဲလီၤတနံၤညါအံၤ ဘၣ်က့ၤခီလီၤလီၤ တလံၤဒ်လဲၣ်လၢပျီမီၢ် လဲၤကလီဟဲက့ၤကလီလီၤ အဝဲ OK. OK, တယာ်ဘၣ်လီၤယၤနၤ တၢ်တမၤတၢ်နီတဖျၢၣ်ဘၣ်ဘျီဒီး ဝဲဒၣ် တလံၤဒ်လဲၣ်လၢပျီမီၤလဲၤကလီဟဲက့ၤကလီဝဲန့ၣ် မၤဘၣ်ဘၣ်. ဘၣ်ဆၣ်ကးကီၢ်သီဒ်ယဆိကမိၣ်တၢ်မ့ၢ်ဘၣ်ဂီၢ်ဘၣ်ဒွးက့ၤန့ၣ် ကဘၣ်မ့ၢ်တၢ်ကလုၢ် လီၤလၢဝ့ၢ်ဘီကီးပူၤလၢအဝဲသ့ၣ်ဝဲၤလီၢ်ခိၣ်သ့ၣ်, မ့တမ့ၢ်ဘၣ် အဝဲသ့ၣ်တမၤပတုာ်ကွံာ်ဝဲဒ်န့ၣ်ဘၣ်, အိၣ်ဒီးတၢ်ဘၣ်ယိၣ်, ပကတဲမး အိၣ်ဒီးတၢ်ဘၣ်ယိၣ်ဘၣ်ဘှီ, မ့မ့ၢ်လၢမဲၢ်တီပူၤဒီး OK လီၤ, တၢ်ပလဲၤထီၣ်တတုၤလဲၤထီၣ်တမုာ်လၢၤဘၣ်, မ့ၢ်လဲၤတၢ်ကံလိတဘျုးဒီးယလဲၤတမုာ်ဘၣ်. အဝဲဒၣ်န့ၣ်မ့ၢ်တၢ်ဒီသဒၢဝဲဒၣ် ဟီၣ်ကဝီၤ အတၢ်သူကျိၣ်သူစ့ ဒီးတၢ်ထုးထီၣ်စ့လၢ bank သ့ၣ်တဖၣ်, လၢ bank နီၤ, လၢ ATM သ့ၣ်တဖၣ်, မ့ၢ်တၢ်လၢအဂ့ၤလီၤ. ပကတဲမးလၢ ပမ့ၢ်တဒီသဒၢန့ၢ်ဘၣ် ဘၣ်တဘၣ်န့ၣ် bank ကစူဧါ ပကစူဧါ တသ့ၣ်ညါဘၣ်. ဘၣ်မတၤဒ်လဲၣ် ပှၤသူၣ်ဒူၣ်သုးလၢဟးက့ၤဘျီန့ၣ် ဟဲဃီၤတပျၢ်နၢ်ဃီန့ၣ် ဟဲပီလီၤခံ, အဝဲအဲၣ်ဒိးထုးထီၣ်စ့, စ့လၢသူအီၤဝဲန့ၣ် မ့ၢ်စ့ယိာ်လီၤ. တသူစ့ပယီၤဘၣ်. တၢ်မ့ၢ်လၢာ်န့ၣ် တဘျီတခီၣ်ဒီးကသူဘၣ်သ့ၣ်သ့ၣ်နီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢဟီၣ်ကဝီၤဝဲအံၤ တၢ်သံကွၢ်အိၣ်ထီၣ်ဝဲ မ့ၢ်ခိၣ်နၢ်သ့ၣ်တဖၣ်မး အတသ့ၣ်ညါဝဲဘၣ်ဧါ. ကရၢမးလၢခိၣ်နၢ်သ့ၣ်တဖၣ်ကသ့ၣ်ညါဝဲ လၢတၢ်ဂ့ၢ်တၢ်ကျိၤဝဲအံၤ, ဒီးတၢ်သံကွၢ်ခံထံၣ်တထံၣ်န့ၣ် မ့ၢ်မတဂၤသ့ၣ်တဖၣ်လဲၣ်လၢကဟုကယာ်အဝဲသ့ၣ်, ပတဲတသ့က့ဘၣ်. အဝဲသ့ၣ်ဒီး ပှၤကညီဒ်သိးသိး ဟီၣ်ခိၣ်ဖိဒ်သိးသိးဒီး တၢ်အဲၣ်တၢ်ကွံတၢ်သးကညီၤ တၢ်အိၣ်ကဒၢလီၢ်ဒီး ပပှၤကညီတၢ်အသးဂ့ၤပၠး, အဝဲအဲၣ်တၢ်အဲၣ်တူတံၤတူတမှံၤပၠး, ပတဲတသ့ဘၣ်တၢ်တခါန့ၣ်, ယကတဲမၤပှဲၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ,